ပကဘၣ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤဒဲး တနံၤအံၤကီယဟဲအိၣ်ဖှိၣ်နီၤ, အိၣ်ဖှိၣ်န့ၣ် ဘၣ်ဃးလၢ ပူတဝီပူၤန့ၣ် ဘၣ်ဃးလၢတၢ်ဖံးအီၣ်မၤအီၣ်ဝဲဒၣ် ဝဲၤမုၢ်ဝဲၤကျိၤနီၤ, ဘၣ်ဃးလၢခ့ပူၤဖၣ်ပူၤ ပှၤအိၣ်ဖှိၣ်ဝဲပှၤဟဲအိၣ်မ့ၢ်ပှၤဒ်သိးလၢ သုးန့ၢ်သုညါန့ၣ်နီၤ, ဒ်သိးလၢအဝဲဒၣ် ဘၣ်ဃးလၢသ့ၣ်ပှၢ်မးနီၤ အမၤစိာ်ဝဲဒၣ်သ့လီၤစ့ၢ်ကီး နၤသ့ၣ်တဘျုးဝီလံနီၤ, ယအိၣ်ဖှိၣ်ဝံၤတဝီလံနီၤ, တၢ်မ့ၢ်ဒၣ်ယမ့ၢ်တဘျုးဝီ ယစးထီၣ်ဒိးလၢခံတဘျီနီၤ, ဒီပုၢ်ဝဲၢ်အါဂၤစ့ၢ်ကီးတနံၤညါနီၤ, တဲမးယလဲၣ် မ့ၢ်တၢ်ဂ့ၤကတၢၢ်တခါလၢပဂီၢ်လၢ ပအိၣ်ကၠီဒ်သိးလၢတၢ်ဖံးအီၣ်မၤအီၣ်န့ၣ်, ဒ်သိးလၢသ့ၣ်ဖိသ့ၣ်ပှၢ်ဒီး သုတဟဲမၤစိာ်ဘၣ်လၢၤတဂ့ၤ, အသ့ၣ်ဝဲဒၣ် ပှၤကညီလၢတံၢ်မဲတပၤမးနီၤ, အသ့ၣ်ဝဲဒၣ် အိၣ်လၢတၢ်ကရၢကရိ အသ့ၣ်မၤထီၣ်ဝဲဒီး ဟဲမၤစၢၤက့ၤပှၤဒူဖိတဝီဖိနီၤ, လၢတံၢ်လၢကျိၤတၢ်ဖံးအီၣ်မၤအီၣ်လီၤသ့ၣ်တဖၣ်နီၤ, မ့ၢ်ဒၣ်လၢဖဲလဲၣ်ထံနၢ်ကွၢ်ခံနီၤ, အဝဲကဘၣ်ကတဲာ်ကတီၤက့ၤဒီး ကဘၣ်မၤယဲလၢကဲလီၤ, အဝဲဒၣ်ဟဲတဲပျးဝဲပှၤညီ သုးန့ၢ်သုညါဒ်သိးလၢပထီဘိန့ၣ် ပှၤဘၣ်ကဆီဘီန့ၣ်အဃိဒၣ်န့ၣ် အဝဲဒၣ်တနံၤန့ၣ် အိၣ်ဖှိၣ်ဝဲ အဝဲလၢန့ၣ်ဃီဒီးအိၣ်ဝဲဒၣ် အသ့ၣ်ဝဲနီၤ ဘၣ်မူဘၣ်ဒါဖိလၢအသ့ၣ်မၤထီၣ်ဝဲတခါနီၤ အိၣ်လၢ တရူးသရၣ်မတၤဟဲနီၤ, သရၣ်မတၤဟဲလၢဂၤနီၤ အခါဒီးဘၣ်လၢပှၤအိၣ်ဘှံးဆၢကတီၢ်မးနီၤ အိၣ်ဘှံးတပှၢ်လံနီၤ, ဒီပုၢ်ဒီဝဲၢ်ဟးထီၣ် အိၣ်ဘှံးလၢတၢ်ချၢနီၤ, လဲၤဆှၢဝဲတၢ်ဘူၣ်တၢ်စၢၤလၢ အိၣ်ဝဲခဲလိာ်သ့ၣ်တဖၣ်နီၤ လဲၤဆှၢဝဲတနီၤနီၤ, ဒီးပှၤတဝီသးပှၢ်နီၤ မၤထီၣ်ဝဲကိးဂၤ, ဒီးမန အဝဲဒၣ်คณะกรรมการန့ၣ်ဒီးလၢအိၣ်လီၤပာ် ပာ်ထီၣ်ဝဲနီၤ အလီၢ်အလၤနီၤ ခီဖျိလၢ အဝဲဒၣ်ဖုဒ့တဂၤနီၤ တၢ်ကရၢကရိလၢဟဲမၤဝဲ အဃိတၢ်န့ၣ်ဒီး ပဝဲဒၣ်သူၣ်ခုသးခုနီၤ သုးန့ၢ်သုညါ ပဖံးအီၣ်မၤဒီး သူၣ်ခုသးခုလၢတၢ်ဘၣ်ယိၣ်တဂ့ၤ, ထဲဒံးမၤတကးဒံးဘၣ် တနံၤဘၣ်ဃးလၢမုၢ်ဃုနံၤနီၤ ဒီပုၢ်ဝဲၢ်သ့ၣ်နီၤ ကလဲၤကွၢ်ဒီးဖိသၣ်သ့ၣ်တဖၣ်မၤလိတၢ်နီၤ ပကလဲၤကွၢ်လၢအဝဲဒၣ် ဖိသၣ်သ့ၣ် ဟဲမၤလိတၢ် ဘၣ်ဃးလၢမုၢ်ဃုနံၤနီၤ ဘၣ်ဃးလၢသရၣ်သ့ၣ်တဖၣ် သိၣ်လိဖိသၣ်နီၤ ကိးနွံဒဲးနီၤ အဃိန့ၣ် သ့ၣ်ဝဲ သရၣ်မုၣ်ပျၢ်နီၤ မုၢ်ထူၣ်ကဘၣ်အီၣ်မ့ၤအီထံနီၤ, သရၣ်ပျၢ်ထီၣ်လံဝဲနီၤ ပကထီၣ်ကွၢ်လၢအဝဲဒၣ်သရိာ်ပူၤအသိးနီၤ အဝဲပကဟဲထီၣ်မၤလၢသရိာ်ပူၤတပၤနီၤ, တၢ်မ့ၢ်တၢ်လီၤအံၤဒီးသရၣ်မၤဝဲလၢ အဝဲအိၣ်လၢအမတီၤထီထီၣ်နီၤ, ဖိသၣ်လၢအဒိၣ်ထီၣ်မတီၤနီၤ, အမၤလိဝဲကီၤလၤဝါနီၤ, လၢန့ၣ်ဃီဒီးပသရၣ်နီၤ, လီၤဘၣ်မူဒါ တနံၤတဝီနီၤ. Don't degrade, don't degrade yourself. အဝဲဘၣ်ဃးလၢကီၤလၤဝါလဲၣ်လဲၣ်နီၤ. Butter, butter. ပှၤဒိးန့ၢ်သုတၢ်ဝဲန့ၣ် နံၤဟူကဲကဲအံၤ. ပှၤကၠိဖိလၢမၤတၢ်ဒိၣ်ထီၣ်တဖုဘၣ်. Butter, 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 butter. Looking than me, looking than me. What are you doing? What are you doing? What are you, what are you doing? Doing. I am a, I am a student. Student. ယမ့ၢ်ပှၤကၠိဖိတဂၤလီၤ. အဝဲ I am selling ခးန့ၢ်သ့ညါနီၤ, အသ့ဝဲဖိသၣ်လၢ အိၣ်လၢတၢ်ကူၣ်ဘၣ်ကူၣ်သ့နီၤ, စးထီၣ်သိၣ်လိမၤလိဘၣ်ဝဲနီၤ. ပှၤတကွၢ်ဒၣ်နီၤ, တနံၤအံၤဟဲတိၢ်လၢ YouTuber တဂၤအံၤနီၤ, အဝဲ စီၤကျိၣ်အမါနီၤ, စီၤကျိၣ်အမါ, လၢဃီ တရူးသရၣ်မုၣ်မတၤမး အကီၢ်ကးတနံၤဒၣ် မ့ၢ်ကီၢ်ကးမနုၤ, အဝဲဒုး တီၤဖျါဒုး လီၤအဲၣ်ကတၢၢ်ဒုး သံလၤကတၢၢ်ဒုးအိၣ်တဂၤလီၤ. နကန့ၢ်လီၤဘၣ်ယဲ ဖိကလၢ်, နကန့ၢ်လီၤဘၣ်ယဲ. အဝဲအဃံလၤကတၢၢ်မး တီၤဖျါဒုးဟ့ၣ်တဝီပူၤနီၤ, လီၤအဲၣ်ကတၢၢ်လီၤ. မ့မ့ၢ်လၢဃီဒီး အဝဲဒၣ်ပတၢ်အိၣ်ဖှိၣ်သရၣ် မ့မ့ၢ်လၢဂၤဃီဒီး ဘၣ်လဲၣ်, နတဲလဲၣ်, နတဲမ့ၢ်ဒိၣ်ယဲ, နတဲမ့ၢ်ဒိၣ်ယဲ, ช่างไฟ ဧါ, ဘၣ်ဃးလၢမုၢ်ဖးဆါနတ့တ့ပျီနီၤ, ယတၢ်တီၢ်တဲာ် ယမုၢ်ပျံၤတီၢ်တဲာ်တဘိန့ၣ်လဲၣ် တဲကွၢ်ယၤဒ် မုၢ်ပျံၤတီၢ်တဲာ်ထုးဒီး နကဲနံၤလီၤဒ်မးယါ ပှၤဒီးဝဲဒၣ်နီၤ အဝဲဘၣ်ဆိၣ်က့ၤလီၤနီၤ, က့ၤလၢသရၣ်နီၤ လၢကံၢ်မဲပၤမဲာ်ဒၣ်, ပှၤလၢကံၢ်မဲမး ဟဲကဲပှၤမဲရမၣ် 20 ဘျဲၣ်လံ, ဟဲအိၣ်ဖဲမဲရမၣ် 20 ဘျဲၣ်ဒီး, အဝဲဘၣ်ဃးလၢကံၢ်မဲပၤဟဲအိၣ်ဖဲဒီး, လၢအဝဲဒၣ် ပတဲယၤလၢနီၤ ဘၣ်ဃးလၢ တဲတီစံးဒိးတၢ်ပှၤ, မ့ၢ် အဝဲသရၣ်လၢအဝဲဒၣ် အဖျၢၣ်မးနီၤ လၢပတဝီမး နၤဒ်တတၢနီၤ ဖဲတပၤနီၤ ဖဲတတၢတဟံၣ်ပအိၣ်ဝဲလီၤနီၤ. နၤဒ်တနံၤညါဒီးကလဲၤတုၤမဲၢ်လးမူခံဒဲးလီၤ. လဲၤဝဲ, ပှၤလၢပှၤကညီကျါလဲၤကလၢာ်လီၤ. မ့ၢ်, ပှၤဘၣ်စံးဘျုးသရၣ်ဒိၣ်မးနီၤ လၢဟဲမၤဖျါထီၣ်က့ၤ ဒီးပတၢ်အိၣ်တၢ်ဆိးဒ်သိးလၢ ပဖဲဒၣ်ဖဲအဃိ ဒ်သိးတနံၤညါပတၢ်ကိၢ်တၢ်ဂီၤအိၣ်လီၤဒီး ပဘၣ်ယိၣ်အိၣ်လီၤ သရၣ်မတၤ ဒ်သိးကမၤလၢက့ၤဘၣ်ဒိၣ်လီၤ. ပှၤကညီဘၣ်ကနၣ်ဘၣ်သ့ၣ်, မ့ၢ်, မ့ၢ်တကနၣ်သးခါဆူညါတချုးပှၤခံဘၣ်. မ့ၢ်ဝဲ, ပှၤကညီန့ၣ်ဘၣ်ဃူဘၣ်ဖိး ပှၤသးပှၢ်တဲ ပဃူပဖိး, ပကျၢၤန့ၣ် ပပြံ ပပြံ ပကျၢၤ ပဃူပဖိး, မ့ၢ်ဖုၣ်ထီၣ်ဒ်လီၤလီၤလံ, ဖုၣ်ထီၣ်လီၤလီၤလံ, မ့မ့ၢ်တၢ်ဘျုးရၣ်နီၤ, မ့မ့ၢ်တၢ်ဘျုးတၢ်ဘျုး. အဝဲဒီးပကစးထီၣ်ဂၤလၢသီတဝီနီၤ, လၢန့ၣ် အဝဲဒၣ်အိၣ်ခိးခိၣ်ဂ့ၤဒီပုၢ်ဒီဝဲၢ်လၢ လဲၤထီၣ်တၢ်ဟးလိာ်တၢ်ဟးလီၢ်နီၤ, ဟးက့ၤလၢဂီၤနီၤ, အဝဲဒၣ်န့ၣ် က့ၤဘၣ်ဃးလၢသီသးဒ်တၢ်ဖဲအီၣ်မၤအီၣ်လီၢ်မၤလီၤ, ပှၤထိၣ်ဝဲယၤနၤလီၤ, ပှၤကၢ်လၢ GPS ယၤနၤလီၤနီၤ, အဝဲမၤဝဲလၢလီၤတံၢ်လီၤဆဲးအံၤလီၤ, လၢပဒီးပသရၣ် သဘျါဒ့ပူၤနီၤ, သရၣ်ဆါအံၤနီၤ, ဖုသရၣ်ဒိၣ်အဖိခွါနီၤ, လၢအိၣ်ဖဲနီၤ, တၢ်မ့ၢ်ဒၣ် ဖုသရၣ်ဒိၣ်လဲၤ တူၢ်ဒၣ်ပှၤလံနီၤ. တမုၢ်တကိးသ့ၣ်နီၤ, ဒ်သိးလၢအိၣ်ဒံးကီၢ်ဆၢ ဒ်သိးလၢအိၣ်အမဲရကၤ အမဲရကၤဟးက့ၤလၢမၤပ့ၢ်မၤတပီၢ်ဝဲနီၤ, လဲၤသ့န့ၣ်, ပဒိၣ်ပှၤဘၣ်ဃးလၢသူၣ်ချ့ဝဲၤကိးနီၤဝဲနီၤ, နဝဲဆၣ်မးနီၤ, နကွံလိၣ်ကမၣ်ဖဲလဲၣ်ဖီၣ်ဘၣ်, နကွံလိၣ်ကမၣ်ဒီးဖီၣ်ဘၣ်နီၤ, အဝဲဒၣ်ဒ်သိးလၢ အမၤတၢ်လၢသူၣ်ချ့ဝဲၤကိးတပၤနီၤ, လၢမဲၢ်တီၢ်မး ထၣ်ထီၣ်ယါမးနီၤ, အဝဲကနၣ်လီၤ, မဲာ်ထံလၢတၢ်ကဟဲန့ၣ် အဝဲနသံကွၢ်န့ၢ်ထီဘိလီၤနီၤ, အဝဲအိၣ်ဖဲန့ၣ်ထီဘိလီၤ, တညါအိၣ်ဘှံးမး အိၣ်ဘှံးသၢသီ ကတဲန့ၣ် ဟးက့ၤထီၣ်ဟးလၢဟံၣ်မး. အဝဲပှၤနဲၣ်ပျးလီၤတံၢ်မးနီၤ, နဲၣ်ပျးလီၤတံၢ်ဝဲကျိာ်လၢပှၤမၤသ့ၣ်တဖၣ်. နသ့ၣ်ပှၤကညီအိၣ်ဘှံးတဝီဘျီလီၤစှၤလီၤက့ၤနီၤ, လၢကနၣ်ထံဒၣ်အိၣ်ဂ့ၤစှၤကီးလီၤနီၤ, လၢမုၢ်ဂီၤဒုးအါကဲ, အိၣ်ဂ့ၤစှၤဘၣ်န့ၣ်. တၢ်လၢပဒိၣ်အံၤ ပမ့ၢ်ထံၣ်ဃုာ်ဒီးပကမၤပိာ်န့ၣ် ပထံၣ်ဃုာ်န့ၣ် ကညီစုနီၤ, ထံၣ်ဃုာ်အါလီၤ ယကမၤပိာ်ခံလီၤန့ၣ် ကညီစုလီၤ. ယဘၣ်ညိၣ်က့ၤယၤပာ်ယၤ. အဝဲဘၣ်ဃးလၢတၢ်မၤခဲလၢာ်ဒ်နီၤ, မ့ၢ်ထံၣ်ဃုာ်ဒီးဘၣ်ညိၣ်စုနီၤ, ညိၣ်စုလၢာ်ဒ်နီၤ. ပှၤတကိးသ့ၣ်ဘျီညါဒုးပျၢ်လံ, အဒၣ်, အဝဲဒုး ဘၣ်လဲၤမၤကၤဟးဖဲလီၤ, ဘၣ်လဲၤမၤပှဲၤထီၣ်ဟးဖဲ, မၤပှဲၤထီၣ်ဃီနီၤ, ပှဲၤယကၤယဲလီၤဒီး, လၢပှဲၤလီၤဘၣ်, ကဲဒ်လီၤမ့ၢ်ယၤ, အဝဲပှၤပျၢ်နီၤ နသ့ၣ်, မုၢ်ဃ့ၢ်လီၤတနၣ်ရံၣ်ခဲကီးကဘၣ်အိၣ်ကိးတဝီဒံးမး အဝဲဒၣ်ဒီပုၢ်ဝဲၢ်သ့ၣ်နီၤ, အခါဒီးအဝဲဒၣ်ကလဲၤထီၣ်အီၣ်ဘၣ်ယမ့ၤနီၤ, တနံၤညါဒီးပှၤဘုၣ်ဘၣ်မ့ၤမ့ၢ်နီၤလီၤ, ကဲပကလဲၤကွၢ်ဒီးဒံး ကွၢ်အဝဲလၢပှၤဖီဒၣ်နီၤ ကနး, အဝဲဒၣ်ကဲယၤနီၤ အဝဲအလူတံၢ်နီၤ အလူတံၢ်ထီၣ်ညၣ်တကိးသ့ၣ်နီၤ, မဲာ်တဝ့ၢ်ဒုးဆိကဲနီၤ အဝဲဒုး, လၢန့ၣ်ယါလံနီၤ, နသ့ၣ်ဟဲအိၣ်ကိးနံၤအပှၤလုၢ်အီၣ်ပှၤကနးလီၤမး, ဒီးတၢ်အီၣ်တၢ်အီလၢပှဲၤလီၤ, မၤသးယၤဒွဲၣ်, မၤသးယါလဲၣ်, ကဲထီၣ်ယၤ, ကဲထီၣ်နီၤ, ဝံၣ်တၢ်လီၤဝဲ, နတဲနဟဲအိၣ်ဖှိၣ်နက့ၤမံချုးပျၢ်ဒံး, နတၢ်န့ၣ်ပူၤဘၣ်နီၤ. မ့ၢ်ယၤ မ့ၢ်တၢ်န့ၣ်နၤယၤဒုးလီၤဆီသးဘၣ်, လီၤဆီသးဘၣ်န့ၣ်, မ့ၢ်မး, အိၣ်ဖှိၣ် မ့ၢ်အီၣ်ယၤကိးန့ၣ် ဘၣ်သးလၢအိၣ်ဖှိၣ်ကိးန့ၣ်, ကဲဧါ ကဲဧါ, ကဲဧါ ကဲ ကဲဘၣ်, မ့ၢ်ပာ်ခံယၤဒုး, တစိမးမး, အစိဝဲလဲၣ်, လၢထီၣ်ညါကီးမုၢ်နံၤမ့ၢ်ဧါ, အမ့ၢ်ပာ်လၢညါတၢ်န့ၣ်, ဝါကနၤကနၤ, ဘဲတ့, อร่อย อร่อย อร่อยมากๆ ကွၢ်နီၤ အဝဲသရၣ်ကမၤလၢဟဲမၤဟဲပှၤတၢ်လီၢ်တၢ်ကျဲနီၤ အဝဲဂုာ်ကျဲးစၢးဝဲနီၤ အတၢ်လဲၤခီဖျိဒီဒူၣ်လံနီၤ. အတၢ်န့ၣ်ဒီဒိၣ်လံလဲၤဝဲနီၤ ဒ်သိးလၢ မဲၢ်ကျီခံမနုၤဒိၣ်န့ၣ်နီၤ လဲၤဝဲဘျီအိၣ်ဖှိၣ် တလိၣ်ဘၣ်လိာ်နီၤ ဘၣ်ဃးတၢ်လီၢ်နီၤ ပှၤကညီဖိဖံးအီၣ်မၤလီၢ် အဝဲန့ၣ်ထီၣ်ဘူးကလၢာ်လံနီၤ အဲၣ်ဒိးပှၤအီၣ်ဝံၤဒီးပှၤလီၤစှၤတနီၤလံမး ပှၤတကိးသ့ၣ်ဟးဝ့ၤဟးဂီၤတိလၢအဝဲဒၣ် ပှၤဂ့ၤကတၢၢ်တဂၤမ့ၢ်မးဒ် ဝံၤလံနီၤ လၢပှၤဂ့ၤတၢၢ်ဂၤအီၣ်ဝံၤလံဧါ ပကလၢ်နီၤဝံၤလံ ကွၢ်နၤနီၢ်ဖးဒိၣ်ဖးထီမး ဝဲဆိ လၢဂီၤအဝဲဒၣ်ပှၤဖီတၢ်ဖိမနုၤမး အဝဲတဂၤကဲယဲၢ်မးဝဲ ဖဲလဲၣ် လၢခံဂၤဃီနီၤ ဖီတၢ်လၢန့ၣ်ခံဂၤ ပှၤ လၢန့ၣ်ဂၤဒီး အမဲာ်တူၢ်ကၠူၣ်ဒီးကဲခိးဘိလီၤဖျဲၣ် အယဲၢ်မးနီၤ လဲၤလဲၣ် နတဲမုၢ်ကီၢ်ယါလဲၣ် ဖီကံလၢ်ဒဲး ဒီးပတဲနၤနီၢ်ဖးဒိၣ်ဖးထီမးနီၤ နတဲဆၢကယၤယါလဲၣ် အလၢလၢလၢ အဝဲဟးထီၣ်အစၢ် ကဲနီၤ ဒီပုၢ်ဒီဝဲၢ်နီၤ တနံၤညါအခီၣ် ဟဲကိၣ်လၢပှၤလုၢ်အီၣ်လုၢ်အီပှၤကနၤယဲနီၤ ဒီပုၢ်ဒီဝဲၢ်လၢကွၢ်တၢ်မူကိးဒံကိးဂၤနီၤ စံးဘျုးတလၢတကၠီဘၣ်နီၤ ဒီးပအိၣ်မူစံးဘျုးကတိၤဘၣ်ခါနီၤ ကိးဒံကိးဂၤနီၤ လၢယွၤလၢ တဲဒၣ်ခဲလၢာ်ကဆိၣ်ဂ့ၤဒီပုၢ်ဝဲၢ်လၢဟံၣ်ဖိဃီဖိကိးဒံဂၤ မ့ၢ်တၢ်စံးဘျုးဒီပုၢ်ဝဲၢ်တၢ်ဒီဖျၢၣ်လီၤနီၤ bye.